Okay, ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဂီၤညါပထံၣ်လိာ်သးကဒီးလၢတၢ်ကစီၣ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဒီပုၢ်ဒီဝဲၢ်ဒီး တမ့ၢ်တၢ်ကစီၣ်လၢလီၤတိၢ်လီၤဆီဒိၣ်ဒိၣ်ဘၣ်, ကမ့ၢ်ဝဲဒၣ်လ့က့ၢ်ကီးတၢ်ဒုးကစီၣ်တၢ်ပိာ်ထွဲတဆံးတက့ၢ်လၢတၢ်ကဲထီၣ်သးလၢတနံၤညါအံၤ လၢပသ့ၣ်ညါဝဲလါ October အသီ 30 အနံၤမ့ၢ်နီၤ. ဒီးမ့ၢ်ဝံၤန့ၣ် ပကလဲၤပိာ်ထွဲကဒီးဒီးတၢ်ဂ့ၢ်လၢအဂၤတစဲးတမှဲၤဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ကမ့ၢ်ဒၣ်တၢ်ကစီၣ်လၢအဖုၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. ယမ့ၢ်ပာ်တၢ်ကစီၣ်န့ၣ် ခံခါသၢခါမးန့ၣ် ယမ့ၢ်အဝဲ ဝံၤချ့လီၤမ့ၢ်နီၤ. Okay, တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါဒီး အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်အံၤမ့ၢ်နီၤ. အဝဲတၢ်ဒုးဒုးစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်လၢလ့က့ၢ်ကီးဟီၣ်ကဝီၤတၢ်လီၢ်သ့ၣ်တဖၣ်မ့ၢ်နီၤ. တၢ်ဂ့ၢ်န့ၣ်ဒ်အံၤ, KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤပူၤ လၢအမ့ၢ်ဝဲဒၣ်ရၤမတံဝ့ၢ်ကလံၤထံးတကပၤလၢပသ့ၣ်ညါဝဲလ့က့ၢ်ကီးဝ့ၢ်သီတကပၤစ့ၢ်ကီး, လ့က့ၢ်ကီးဝ့ၢ်သီကလံၤထံးတကပၤဟီၣ်ကဝီၤတၢ်လီၢ်ဖဲ ယၤသ့ၣ်ကူ ယ့သ့ၣ်ကူတဖၣ် ဒီးတၢ်လူၢ် ဖဲတၢ်လူၢ်တၢ်တြီၤဖဲန့ၣ်သ့ၣ်တဖၣ်န့ၣ်မ့ၢ်နီၤ, သုးမီၤစိရိၤ ကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်နီၤ, ဝဲထွဲ ကဘီယူၤန့ၣ်ဟဲတၢၤလီၤဝဲဒၣ်မ့ၣ်ပိၢ်လၢတၢ်ပျိၢ်ခိၣ်တၢ်လူၢ်ခိၣ်သ့ၣ်တဖၣ်မ့ၢ်နီၤ. ဒ်န့ၣ်အသိးစ့ၢ်ကီး ဖဲလါအီးကထိဘၢၣ်အသီ 30 2025 အနံၤ ကဘၣ်ဝဲဒၣ်ဖဲမုၢ်ထူၣ် 12 နၣ်ရံၣ်အဆၢကတီၢ်န့ၣ်လီၤ. တၢ်ဂ့ၢ်အံၤ ဖလူသဝီဖိ ဖလူသဝီပှၤဘၣ်မူဘၣ်ဒါတဖၣ်စံးဝဲဒီးသ့ၣ်ညါဘၣ်န့ၣ်လီၤ. တဲဝဲဒၣ် ဆၢကတီၢ်ဖဲလါအီးကထိဘၢၣ်အသီ 30 2025 မုၢ်ထူၣ်အဆၢကတီၢ်န့ၣ် သုးမီၤစိရိၤဒုးဟဲတၢၤလီၤမ့ၣ်ပိၢ်တဝီ ဖဲအဝဲဒၣ်ယၤသ့ၣ်ကူ ဒီးအဝဲဒၣ် တၢ်သ့ၣ်ညါဝဲလၢအမ့ၢ်ဝဲဒၣ်ထံမဲာ်ဝါခံဟီၣ်ကဝီၤတၢ်လူၢ်တၢ်တြီၤသ့ၣ်တဖၣ်ဖဲန့ၣ်မ့ၢ်နီၤ. ဒီးဝံၤလီၤဒ်န့ၣ် တဲဝဲဒၣ်ဖဲမုၢ်ဃ့ၢ်လီၤဆၢကတီၢ်န့ၣ် သုးမီၤစိရိၤကဘီယူၤအံၤန့ၣ် အဝဲက့ၤယူၤစၢ်ကွၢ်တၢ်လၢဖလူဟီၣ်ကဝီၤတကပၤစ့ၢ်ကီးလီၤ. ခီပညီလၢပအိၣ်ခဲအံၤဒီး အဝဲလါအီးကထိဘၢၣ် အဝဲဒၣ်အသီ 30 လၢဂီၤခီလၢကညီကီၢ်တပၤဒီးမ့ၢ်လၢမုၢ်ဟါလီၤလံမ့ၢ်နီၤ, မုၢ်ဃ့ၢ်လီၤလံ လၢန့ၣ်ပၤမ့ၢ်ဒ်န့ၣ်မ့ၢ်နီၤ. ဒီးတဲဝဲဒၣ် သုးမီၤစိရိၤကဘီယူၤဒုးဟးစၢ်ပှ့ၤဝဲတၢ်ဖဲမုၢ်ဃ့ၢ်လီၤတကတီၢ်အံၤဒီတကတီၢ်လီၤ. သနာ်က့လၢကတၢၤလီၤမ့ၣ်ပိၢ်ဒီးတတၢၤလီၤဝဲဒံးဘၣ်. ဘၣ်ဆၣ်သနာ်က့ မ့မ့ၢ်လၢယၤသ့ၣ်ကူ ယၤသ့ၣ်ကူဟီၣ်ကဝီၤဒီး ဒီးအဝဲဒၣ် တၢ်ပျိၢ်ခိၣ်သ့ၣ်တဖၣ်မ့ၢ်နီၤ, ခီဝဲအဝဲ တၢ်ပျိၢ်ခိၣ်တၢ်လူၢ်ခိၣ်မ့ၢ်နီၤ, ပကိးဒ်န့ၣ်မ့ၢ်နီၤ, ကစၢၢ်လီၤမ့ၢ်နီၤ, တၢ်ပျိၢ်ခိၣ်ဖိသ့ၣ်တဖၣ် လူၢ်ခိၣ်ဖိသ့ၣ်တဖၣ်န့ၣ်အီၤဒ်န့ၣ် ဒ်ထံမဲာ်ဝါခံဟီၣ်ကဝီၤသ့ၣ်တဖၣ်န့ၣ်ဒုး သုးမီၤစိရိၤကဘီယူၤတၢၤလီၤဝဲမ့ၣ်ပိၢ်လီၤ. ဖလူ လၢတၢ်ဂ့ၢ်ဝဲအံၤအဖီခိၣ်ခီဖျိလၢသုးမီၤစိရိၤ တကပၤမ့ၢ်နီၤ, ဟဲက့ၤကဘီယူၤဟဲက့ၤစၢ်ကွၢ်တၢ်လၢဖလူအဃိ သဝီဖိသ့ၣ်တဖၣ်စ့ၢ်ကီး ဃ့ၢ်ကအိၣ်ကဒုဝဲအိၣ်တနီၤ ဒီးတနီၤဃ့ၢ်အိၣ်ဝဲဒၣ်လၢတၢ်ပူၤန့ၣ်လီၤ. ဟီၣ်ကဝီၤတၢ်လီၢ်လၢသုးမီၤစိရိၤကဘီယူၤဟဲတၢၤလီၤဝဲမ့ၣ်ပိၢ်ဖဲယၤသ့ၣ်ကူသဝီဒီး ထံမဲာ်ဝါခံသဝီ ကိးဒၣ်လၢ ကၠီဝါဘိနီၤ, ကၠီဝါဘိအမနုၤနီၤ ကၠီဝါဘိ အဝဲတၢ်လူၢ်ကိၢ်တၢ်လီၢ်သ့ၣ်တဖၣ်န့ၣ်န့ၣ် တဲဝဲဒၣ် ဖဲအပူၤကွံာ်လါအီးကထိဘၢၣ်အသီ 20 စးထီၣ်ဖဲန့ၣ်ဝံၤ တုၤလၢခဲခဲအံၤန့ၣ် ခီဖျိလၢသုးမီၤစိရိၤဒီး BGF သုးကျိၤသုးပာ်ဖှိၣ်သ့ၣ်တဖၣ်ဟဲထီၣ်ဝဲဒၣ်ဖဲန့ၣ် သုးဂံၢ်ဘါအါအါဂီၢ်ဂီၢ်ဒီး ယီၢ်ဘၣ်ဝဲဒၣ်ဟီၣ်လာ်မ့ၣ်ပိၢ်လၢတၢ်ဒိးလီၤဃာ်ဝဲဒီး သံဒီးဘၣ်ဒိဝဲအိၣ်ဒီဒူၣ်န့ၣ်လီၤ. တကးဒံးဘၣ် KNLA KNDO PDF သုးပာ်ဖှိၣ်တကပၤ ခိးခးဝဲသ့ၣ်လၢ ကဲးပြဲးတၢ်ဒုးလၢတၢ်ဟူးဂဲၤကဒါဝဲဒုးယၤတၢ်ဒုးလၢကဲးပြဲးတၢ်ဒုးအဃိ အဝဲသ့ၣ် လၢအမ့ၢ်ဝဲသုးမီၤစိရိၤဒီး BGF တဖၣ်န့ၣ် စဲးဟဲထီၣ်ဝဲတဖျိဘၣ်ဒီး တၢ်ဂ့ၢ်အံၤအဃိ ကိးဝဲတၢ်မၤစၢၤလၢ ကဘီယူၤကဟဲတၢၤလီၤန့ၢ်အဝဲသ့ၣ်မ့ၣ်ပိၢ်လၢကရှဲန့ၢ်အဝဲသ့ၣ်တၢ်မဲာ်ညါအဂီၢ်န့ၣ်လီၤ. KNLA KNDO PDF သုးပာ်ဖှိၣ်ဟီၣ်ကဝီၤတၢ်မဲာ်ညါပှၤဘၣ်မူဘၣ်ဒါတဂၤစံးဝဲဒ်အံၤ, ယၤသ့ၣ်ကူဒီးကၠီဝါဘိနီၤ, ကိးဒၣ်ကၠီဝါဘိနီၤ, ကၠီဝါဘိ ကၠီဝါဘ့ၣ် ကိးဘၣ်ကၠီဝါဘိ တၢ်လူၢ်တဖၣ်န့ၣ်န့ၣ် သုးမီၤစိရိၤဒီး BGF အပှၤဘၣ်ဒိဖဲန့ၣ်ဒုး ကဲထီၣ်ဝဲဒၣ်မ့ၣ်ပိၢ်အဆၣ်ဒုးဒီဒူၣ်လီၤ တဲဝဲဒၣ်. တနီၤဒုးသံ ဒီးတနီၤလၢအဘၣ်ဒိအီၤဒုးန့ၣ် အဝဲသ့ၣ်ဆှၢလီၤဝဲဒၣ်လၢ ဖၣ်အၣ်တီကလ့တၢ်ဆါဟံၣ်တကပၤန့ၣ်လီၤ. အဝဲသ့ၣ်ဒုးစဲးဟဲထီၣ်ဝဲဒီး ဘၣ်တၢ်ဒုးအီၤလၢကဲးပြဲးတၢ်ဒုးအဃိ သဖိထီၣ်တၢ်ဒူဒူဒုးသဖိထီၣ်ဝဲတဘူၣ်လၢၤဘၣ်. ခီပညီပှၤမ့ၢ်ခးလၢ ခံစစ် န့ၣ်မ့ၢ်နီၤ, ဒီပုၢ်ဒီဝဲၢ် မ့မ့ၢ် ခံစစ် လီၤ အဝဲသ့ၣ်ညါ target မ့ၢ်ဧါ, အဝဲသ့ၣ်တဖိသး line လိ စစ်ဆင်ရေး မၤဝဲဒ်န့ၣ်မ့ၢ် လီၤဒုးဒီး ပကတဲလဲၣ်, အဝဲသ့ၣ်ညါ target လီၤဒုး တၢ်န ခံစစ် ဒီးနအိၣ်ဖဲန့ၣ်တဒူၣ်တဒူၣ် ပှၤသ့ၣ်ညါလီၤမ့ၢ်နီၤ, ဟဲတအၢၣ်လီၤဖှိၣ်နၤလၢမ့ၣ်ပိၢ် ဒီးခးတံၢ်လီၤနၤတကျိဖးဒိၣ်နမၤတပ့ၢ်ဘၣ်ဒီး တနာ်အံၤပှၤဃုက့ၤလၢ ကဲးပြဲး ကဲးပြဲးတၢ်ဒုးလီၤဒုးန့ၣ် ပှၤဃုက့ၤလၢကဲးပြဲးတၢ်ဒုးလီၤ အဝဲသ့ၣ်ဟဲထီၣ်လီၤဒုးန့ၣ် အသ့ၣ်ပြးသးလ့တဒူၣ်လ့တဒူၣ်, တၢ်ဒုးကဲထီၣ်လ့တတီၤလ့တတီၤ ပှၤလူၤခးဒ်န့ၣ်အဃိ စဲးထီၣ်ဒီးစဲးထီၣ်ဝဲတဖျိ ဒီးက့ၤဂုၤလီၤလီၢ်ခံ ဒီးကိးဝဲတၢ်လီၢ်ခံကျိဖးဒိၣ်သ့ၣ်တဖၣ်ခးဃီၤဝဲဒၣ် ခးတမှံဝဲဒ်န့ၣ် ဒီးဟးတၢၤလီၤတမှံဝဲ drone မ့ၣ်ပိၢ်ဒီး ကဘီယူၤဟဲတၢၤလီၤဝဲမ့ၣ်ပိၢ်ဒ်န့ၣ် ဃုဂဲၤဝဲဒၣ်ဒ်န့ၣ်လီၤ. ဒီးတကပၤတခီန့ၣ် သုးမီၤစိရိၤတကပၤနာ်က့ ဆှၢအါထီၣ်ဝဲအသုးဂံၢ်ဘါ လဲၤလိာ်စ့ၢ်ကီးန့ၣ်လီၤ. လ့က့ၢ်ကီးတၢ်ဒုးအံၤ သုးမီၤစိရိၤဒီး BGF ကျဲးစၢးဟဲထီၣ်သဖှူဝဲဘၣ်ဆၣ် ခီဖျိ KNLA, KNDO, PDF သုးပာ်ဖှိၣ်တကပၤ ဃုဂဲၤက့ၤဝဲလၢဒုးယၤစဲးပြဲးတၢ်ဒုး အဃိသတးဒီး သုးမီၤစိရိၤဒီး BGF တကပၤ တၢ်သံတၢ်ဘၣ်ဒိ အိၣ်ဝဲကိးမုၢ်နံၤဒဲး ဒီးဆှၢအါထီၣ်စ့ၢ်ကီးအသုးဂံၢ်ဘါ အိၣ်ဝဲအသိး လၢတၢ်ပၢၢ်ဆၢသုးပာ်ဖှိၣ်တကပၤစ့ၢ်ကီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ဝဲတဆံးတက့ၢ်န့ၣ်လီၤ. ဆၢကတီၢ်ခဲအံၤဒုး လၢ KNU အဝဲဒၣ်ဒူပျၢ်ယၤကီၢ်ရ့ၣ်သုးက့ဃုဟီၣ်ကဝီၤပူၤန့ၣ် ဟီၣ်ကဝီၤတၢ်လီၢ်ဒ်အမ့ၢ်ဝဲလ့က့ၢ်ကီးဝ့ၢ်သီ ဝီၤလ့ၤ မၠၣ်ဝတံၤဟီၣ်ကဝီၤ တီနီၢ်ကစၢၢ်ကျဲမုၢ်လီၢ်လံၤ ဒီးအဝဲရ့ၣ်ဟီၣ်ကဝီၤခီပညီလၢယ့တပၤန့ၣ် KNLA, KNDO, PDF ဒီး MSPDA ဒီး MSRF ခီပညီန့ၣ် မွန်ပြည်သစ်ပါတီခွဲထွက်ဒီး မွန် အဝဲ Revolution Force မ့ၢ်နီၤ မွန် State Revolution Force ဒီးအဝဲ KNLA, KNDO, PDF န့ၣ် ပာ်ဖှိၣ်သး ဒီးတၢ်ဒုးကဲထီၣ်ဝဲဒၣ်ဒီးသုးမီၤစိရိၤ ဒီး BGF, DKBA ဒီး PC သုးပာ်ဖှိၣ်တကပၤန့ၣ်လီၤ. ခီပညီတၢ်လီၢ်လၢ ပမ့ၢ်တဲတၢ်ကတိၤလၢလၢ ဒ်သိးလၢ ရ့ၣ်ဟီၣ်ကဝီၤမ့ၢ်ဂ့ၤ ဒ်သိးလၢ အဝဲတီနီၢ်ကစၢၢ်ကျဲလီၢ်လံၤတကပၤလၢနပၤမ့ၢ်နီၤ လၢနပၤဒီး အဝဲန့ၣ်ပၣ်ဃုာ်ဒီး PC, DKBA ဒ်န့ၣ်အသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဒုးတၢ်ယၤလၢကဲထီၣ်သးလ့က့ၢ်ကီး တနာ်က့တၢ်အိၣ်သးဒုးတဟါညါကစဲးလဲၤသးဒ်လဲၣ်န့ၣ် ဝဲပဘၣ်ကနၣ်န့ၣ်မ့ၢ်နီၤ ကဘီယူၤအီၤဒုးန့ၣ် ဟးတၢၤလီၤမ့ၢ်ပအိၣ်ဒံးဝဲဖီခိၣ် တၢ်ဂ့ၢ်တၢ်ကျိၤလၢအဲၣ်ဒိးတဲထွဲအီၤဒုးန့ၣ် မ့ၢ်ဝဲဒၣ်ဆၢကတီၢ်ခဲ ပသ့ၣ်ညါဝဲဒၣ်လၢ သုးမီၤစိရိၤကမၤဝဲဒၣ်တၢ်ဃုထၢန့ၣ် ကညီတၢ်ကရၢကရိ 19 ဖု လၢအအိၣ်လၢကီၢ်ပူၤကီၢ်ချၢခဲလၢာ်မ့ၢ်နီၤ ခီပညီပၣ်ဝဲဒၣ်ကီၢ်အမဲရကၤ ဒီးယူရိၣ် ဒီးအီစထြ့လယါ ဒီးအဝဲဒၣ်ကီၢ်ဆၢ တၢ်လီၢ် ကီၢ်ပူၤတၢ်လီၢ်ကညီ ဘၣ်ဃးလၢဆူၣ်ချ့ဝဲၤကျိၤမ့ၢ်ဂ့ၤ အဝဲဒၣ် ပှၤဂ့ၢ်ဝီဝဲၤကျိၤမ့ၢ်ဂ့ၤ ဒီးအဝဲဒၣ်ကူၣ်သ့စဲးလၤဝဲၤကျိၤမ့ၢ်ဂ့ၤ ကၠိဖိကရူၢ်ဘျးစဲမ့ၢ်ဂ့ၤမ့ၢ်နီၤ ခီပညီဒ်သိး မဲၣ်ထီၣ်စ့ခါမ့ၢ်ဂ့ၤ KSNG မ့ၢ်ဂ့ၤ KNW မ့ၢ်ဂ့ၤ လၢအအိၣ်လၢ KNU အစုဒုၣ်စုတီၤဖီလာ် ဒီး KNU တၢ်မၤသကိးတၢ်အဖီခိၣ် ကညီတဝၢသ့ၣ်တဖၣ်န့ၣ် အဝဲသ့ၣ်ဃ့ထီၣ်ဝဲဒၣ်လၢဒ်သိးလၢ သုးမီၤစိရိၤ အဝဲတၢ်ကမၤဝဲတၢ်ဃုထၢလၢအယီၤဘျၣ်တခါအံၤမ့ၢ်နီၤ ဒ်သိးထံဂုၤကီၢ်ဂၤသ့ၣ်တဖၣ်န့ၣ် ကဆီၣ်သနံးစၢၤ အဝဲသုးမီၤစိရိၤအတၢ်မၤဝဲသုတကဲထီၣ်တဂ့ၤ ဒီးတမ့ၢ်တၢ်လၢအမ့ၢ်အတီဘၣ်ဒ်သိး ပှၤအါဂၤကသ့ၣ်ညါအသိးန့ၣ် ကညီကရၢနီၤ အဝဲ 19 ဖုစ့ၢ်ကီး ပာ်ဖှိၣ်ထီၣ်သးဒီး ပာ်ဖျါထီၣ်ဝဲအတၢ်ထံၣ်တၢ်ပာ်သးစ့ၢ်ကီးအိၣ်ဝဲဒၣ်န့ၣ်လီၤ. အဝဲန့ၣ်ပတဲလၢအဖုၣ်လီၤမ့ၢ်နီၤ ဒီးပၣ်ဝဲဒၣ်ဒ်သိး ယူရိၣ် ကီၢ်ယူရိၣ်မ့ၢ်ကီၢ်ယူရပၣ်မ့ၢ်နီၤ ကညီကိးဝဲယူရိၣ် ဒီးအီစထြ့လယါဒီးအဝဲ USA ဒ်န့ၣ်မ့ၢ်နီၤ ကညီတဝၢ ကညီတၢ်ကရၢကရိမ့ၢ်နီၤ 19 ဖုဒ်န့ၣ် ဒီးအဝဲဒၣ်ပၣ်ဃုာ်စ့ၢ်ကီးဒီးကီၢ်ပူၤကီၢ်ဆၢသ့ၣ်တဖၣ်ဒ်န့ၣ်မ့ၢ်နီၤ အဝဲန့ၣ်တၢ်ဂ့ၢ်တခါ ဒီးတၢ်ဂ့ၢ်လီၢ်ခံကတၢၢ်တခါန့ၣ် ပသ့ၣ်ညါဝဲဒၣ်လၢသုးက့ယဲၢ်ဟီၣ်ကဝီၤပူၤမ့ၢ်နီၤ လၢအဝဲပသ့ၣ်ညါလၢ အဝဲလူၤသီကီၢ်ဆၣ်တပၤနီၤ ကိးဒၣ်လၢ လူၤသီအကီၢ်ဆၣ်မ့ၢ်နီၤ လၢအဝဲဒၣ်မုၢ်တြီၢ်ကီၢ်ရ့ၣ်တပၤန့ၣ် သုးမီၤစိရိၤအဝဲအသုး မ့ၢ်နီၤ အဝဲသ့ၣ်တဖၣ်န့ၣ် ဟဲတၢၤလီၤန့ၢ် အဝဲသ့ၣ်အသကိးတၢ်ဖိတၢ်လံၤ ခီပညီလၢအသ့ၣ်သကိးသုးကလၢၤအိၣ်တၢ်လီၢ်သ့ၣ်တဖၣ်န့ၣ်မ့ၢ် တၢၤလီၤဝဲတၢ်ဖိတၢ်လံၤန့ၣ် တၢ်ဖိတၢ်လံၤတနီၤဒ်န့ၣ် KNLA တကပၤမၤန့ၢ်ဝဲဒၣ်အိၣ်ဝဲဒၣ်မ့ၢ်နီၤ အဝဲဒၣ်ပသ့ၣ်ညါလၢ အဝဲပသ့ၣ်ညါဝဲဒၣ်လၢ အဝဲဒၣ်သုးက့ယဲၢ်တကပၤမ့ၢ်နီၤ အဝဲသုးက့ယဲၢ်တကပၤန့ၣ် အဝဲပာ်ဖျါဝဲ ခီပညီတၢ်ဘိၣ်သ့ၣ်တဖၣ်အံၤ ဘၣ်ဒီးတၢ်အီၣ်တၢ်အီမ့ၢ်နီၤ သုယကွၢ်လီၤဝဲလၢတၢ်အီၣ်တၢ်အီလီၤ တၢ်စုကဝဲၤဒုးတပၣ်ဘၣ် အဝဲ ဒ်သိးတၢ်အီဘုသးသ့ၣ်ဧါနီၤ ညၣ်ဃ့ မၤမၣ်ဃ့တၢ်ပၣ်န့ၣ်မ့ၢ်နီၤ ဟဲတၢၤလီၤန့ၢ်ဝဲဒၣ်န့ၣ် တၢ်ဂ့ၢ်ဒုးမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ အဃိတၢ်န့ၣ် တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ လၢကစဲးပာ်ဖျါန့ၢ်ဒီပုၢ်ဒီဝဲၢ်အဂၤဒုးတအိၣ်ဘၣ်နီၤ သနာ်က့ဒ်သိးဖဲမဟါကတဲပၠးဒီပုၢ်ဒီဝဲၢ်လၢဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် TNLA လၢအဝဲပာ်တ့ၢ်က့ၤဝဲဟီၣ်ကဝီၤလၢကအးလီၤက့ၤဝဲလၢသုးမီၤစိရိၤအိၣ်သ့ၣ်တဖၣ်န့ၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် တညီဒံးဘၣ် ဘၣ်မနုၤအဃိလဲၣ်န့ၣ် ပသ့ၣ်ညါလၢ PDF သ့ၣ်တဖၣ်န့ၣ် တဟ့ၣ်ဝဲအရှုံးဘၣ် ဒီးကခီၣ်ဆၢဒုးဆၢဝဲသုးမီၤစိရိၤတုၤလၢအန့ၣ်ဒ်န့ၣ်အိၣ်ဝဲစ့ၢ်ကီး ဒီးတိၤလၢအမံၤဒိၣ်သ့ၣ်တဖၣ်လၢကီၢ်ပယီၤခၢၣ်သးမ့ၢ်ဂ့ၤ ကီၢ်ပယီၤကလံၤထံးတပၤမ့ၢ်ဂ့ၤ ကလံၤစိရိၤပၤမ့ၢ်ဂ့ၤမ့ၢ်နီၤ ပသ့ၣ်ညါခဲအံၤတၢ်မၤတဲာ်ဝဲဒၣ်အါထီၣ်စ့ၢ်ကီး ဒီးသုးမီၤစိရိၤသူအါထီၣ်ဝဲတၢ်စုဆူၣ်ခီၣ်တကး တၢ်ဟးတၢၤလီၤမ့ၣ်ပိၢ်စ့ၢ်ကီးအါထီၣ်ဝဲဒၣ်န့ၣ်လီၤ. ဒီးပထံၣ်စ့ၢ်ကီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်နီၤ လၢပနီၢ်ဆံးခါန့ၣ် ပကွၢ်ဝဲဒၣ် အဝဲပယီၤစးကါမုာ်မးဒ် ဒီပုၢ်ဒီဝဲၢ် အဝဲကဲဝဲဒၣ် ကၠီၤဝ့ထိၣ် စီၤဝ့ထိၣ်သုးဒ်ဧါ ထိကွၢ်က့ၤယဲနီၤ ဝဲန့ၣ် စီၤဝ့ထိၣ်န့ၣ် ထိကွၢ်ပှဲၤယဲ ကီၢ်ပယီၤကါလၢညါပနီၢ်ဆံးခါ ပကွၢ်စီၤဝ့ထိၣ်သဲးနီၤ ကဒီး လၢခံယူၤကိၤန့ၣ်လၢအလီၢ်ခံန့ၣ် ကၠီၤဝ့ထိၣ်န့ၣ် ထိနကွၢ်ဂ့ၤမးဒ်ဧါ လီၤနံၤထဲလံကၠီၤဝ့ထိၣ် တၢ်ဘၣ်အကၠီၤဝ့ထိၣ်တဂၤ ဒီး အဝဲဒၣ် ပှၤဒိဟးသၣ်တဂၤ အဝဲသးပ့ၤနီၣ်မံၤလၢ director တဂၤ သုးမီၤစိရိၤဖီၣ်ဝဲသ့ၣ်မးနီၤ ခီဖျိလၢအဝဲသ့ၣ် ပကတဲလဲၣ် အဝဲပထံၣ်ခဲနံၤတိတၢ်အိၣ်မူဟးထီၣ်တကါမးနီၤ လၢအဝဲသ့ၣ်ဒိဆဲးဝဲဒၣ် ဘၣ်ဃးဝဲဒၣ်လၢ ပှၤလၢ ထီဒါသုးမီၤစိရိၤအဂီၢ်န့ၣ် အဝဲသ့ၣ်ဒိဆဲးဝဲဒ်န့ၣ် ခီပညီအဝဲသ့ၣ်အီၤဒုးဂဲၤဆၢထၢၣ်ဃုာ်ဒီးသုးမီၤစိရိၤဒ်န့ၣ်မးနီၤ နံၤတိသ့ၣ်ဖှဲးတဖှဲးန့ၣ်ဒီး ပၢ်ဒီးမ့ၢ်သမံမ့ၢ်သးတဘျုးဂၤညါ ဒိဝဲဒၣ်ဒ်သိးလၢ ခီပညီဝးတၢ်ဖၠၣ်တၢ်ဂီၤမူဒ်န့ၣ်မးနီၤ ခီဖျိလၢ ကၠီၤဝ့ထိၣ်သ့ၣ်တဖၣ်အီၤဒုးမးနီၤ ကၠီၤဝ့ထိၣ်ဒီးအဝဲ director ဂၤတဂၤဒီး ပှၤဒိဟးသၣ်အဝဲတဂၤအီၤဒုးန့ၣ် အဝဲသ့ၣ်န့ၣ် လဲၤထီဒါဝဲဒၣ် အဝဲတၢ်ဂီၤမူခွံလီၤဒုးန့ၣ် သုးမီၤစိရိၤဖီၣ်အဝဲသ့ၣ်ဒ်န့ၣ်မးနီၤ. တၢ်ဂ့ၢ်တၢ်ကျိၤအီၤဒုး အဂုၤအဂၤလီၤတိၢ်လီၤဆီတအိၣ်ဘၣ် ဒီပုၢ်ဒီဝဲၢ်နီၤ ခဲအံၤန့ၣ် ဘၣ်ဃးလၢအနုပညာရှင်မ့ၢ်ဂ့ၤ ခီပညီလၢပတဲသံကျံစဲးလးတကပၤမ့ၢ်ဂ့ၤ သုးမီၤစိရိၤန့ၣ်ဃုဂဲၤဝဲ အဝဲသူဝဲဒၣ်ခဲလၢာ်လီၤနီၤ အဝဲသံကျံစဲးလးမ့ၢ်ဂ့ၤ တၢ်ကပၤနာ်က့ အဝဲဃုဂဲၤလီၤ အဝဲသ့ၣ်န့ၣ်သူတၢ်ကလဲဘိဘိကလုာ်လုာ်လီၤမးနီၤ. ခီပညီန့ၣ် အီၣ်တသ့ဃါတမဲာ်လီၤ တၢ်လၢမီၤစိရိၤတၢ်ဟူးတၢ်ဂဲၤန့ၣ် ဒီးတၢ်ဂ့ၢ်တၢ်ကျိၤ တၢ်ကစီၣ်မ့ၢ်လီၤတိၢ်လီၤဆီမ့ၢ်အိၣ်ဒီး ဒီပုၢ်ဒီဝဲၢ်ပကပာ်ဖျါအံၤလၢခံဒ်န့ၣ်မးနီၤ တဲသကိးလၢခံသနာ်က့ ဒီပုၢ်ဒီဝဲၢ်တနီၤနီၤဒုးကသ့ၣ်ညါထွဲ ကနၢ်ပၢၢ်ထွဲဒီးကနၢ်ဟူထွဲကအါန့ၢ်ပှၤအိၣ်ဒံးဝဲန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.